သ့ၣ်ညါကလဲာ်လဲၣ်, မၤသကိးတၢ် မုၢ်သ့ၣ်ညါန့ၣ် ပဝဲပဒၣ်လၢတၢ်ဝဲခါန့ၣ် ပဒၣ်ပတၢ်န့ၣ်လီၤတံၢ်လီၤ. အဝဲဒၣ်တနၤကတဲစံးဘျုးန့ၢ်ယၤ, အဝဲဒၣ်ယသကိးလၢအမဲရကၤမ့ၢ်နီၤ, အပိာ်ခွါခံဂၤ, သနာ်က့န့ၣ် ယဟ့ၣ်ဝဲဒၣ်ပှၤ တၢ်မဲာ်ညါလၢလိၤမး လၢသုးကျိၤန့ၣ်, အဃိန့ၣ်ကတဲစံးဘျုးတစဲးဖိကသ့ဧါ, မ့ၢ်လၢစူၢ်နာ်တဘ့ၣ်ဖီခိၣ် နတဲသ့ဝံၤလီၤန့ၣ်လၢ မ့ၢ်တဲလဲၤခါန့ၣ် ဟဲလၢဝဲဒၣ်လၢကီၢ်ချၢအံၤလီၤ, နတဲပီၢ်အံၤခံခါလၢာ်နီၤ, တမၢမ့ၢ်တဲလဲၤ, ကဲတဲသ့, မ့ၢ်တဲခဲလီၤ, ယဒိးန့ၢ်နၤတၢ်ဂီၤ, အဃိန့ၣ် ဖိဒိၣ်စီၤလံၤအိၣ်လၢကီၢ်ချၢသ့ၣ်တဖၣ်, ဘၣ်စၢၤပှၤမ့ၢ်တလၢတဒုအပူၤဒီး ဘၣ်စၢၤပှၤဆိလီၤတဘ့ၣ်န့ၣ်, ပစံးဘျုးဘၣ်ဖံကွီၢ်ဒ်လီၤမး, လၢဆိလၢတဘ့ၣ်နီၤ, အဝဲဒၣ် အဝဲမ့ၢ်ဝဲဒၣ် သုးက့ခံ သုးက့ခိၣ်ထီၣ်သီ, အဝဲမံၤဝဲဒၣ်လၢ သုးခိၣ် Augustine, ကဲအဒိ ယကဟ့ၣ်လီၤန့ၢ်သုဘၣ်ဃးလၢ ဆိလၢတဘ့ၣ်, ဒီးအဝဲဒၣ် မ့ၢ်တလဲၤပှ့ၤ လၢမၢဖိ, လၢအဝဲဒၣ် တၢ်ဆၢတဘျီညါတုၤဝဲဒၣ်ဂ့ၤဂ့ၤမးနီၤ, တၢ်ဘျုးလီၤနီၤတ့ၢ်နီၤ.